မုၢ်ဆါအ့ဖြ့လါထီၣ် 2 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠးဝတံၣ်အဝ့ၢ် အ့ဖြ့လါထီၣ် 1 သီ ဂီၤခီ 11 နၣ်ရံၣ် 15 မံးနံးဆၢကတီၢ် အၣ်ရှသိလ့ၣ်ကျဲမုၢ်ခိၣ်အကပၤ တီကလ့သီခါဖၠၣ်တၢ်လီၢ်ကဝီၤအကပၤ နီၣ်ဂံၢ် 5 ကဝီၤအကိးညါပူၤ သုးမီၤစိရိၤ ခမရ 275 သုးရ့ၣ် ပှၤသုးဖိခးလီၤတၢ်လၢကျိဖးဒိၣ် လီၤတဲာ်ပိၢ်ဖးထီၣ်ဒီး ဟံၣ်သ့ၣ်တဖၣ်မ့ၣ်အူအီၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတလဲၤကီၢ်စဲၣ် ကၠဲးထိၣ်အဝ့ၢ် ကီၢ်စဲၣ်နၢ်ကဝီၤ အိၣ်ဝဲဒီး ရ့လိာ်အသးဒီးကဝီၤသးပှၢ် ဒီးစရ့မုၢ်သ့ၣ်တဖၣ်ဒီး ထီၣ်ဝဲဒၣ်ဟံၣ်တဖျၢၣ်ဝံၤတဖျၢၣ် ထၢန့ၢ်ဝဲသးစၢ်ကဝၢ်နုာ်လၢသုးအစရီကိးမးအံၤန့ၣ် အ့ဖြ့လါထီၣ် 1 သီ ဟါခီ 4 နၣ်ရံၣ်အဆၢကတီၢ် ကၠဲးထိၣ်ပှၤထီဒါတၢ်ဖိကရၢ KRF အပှၤသုးဖိဒီး ကၠဲးထိၣ် ပကဖ အပှၤသုးဖိ ပာ်ဖှိၣ်လိာ်အသးတၢ်ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. ဖဲတလဲၤကီၢ်စဲၣ် ကၠဲးထိၣ်အဝ့ၢ် အ့ဖြ့လါထီၣ် 2 သီ မုၢ်ဆါဂီၤခီ နၣ်ရံၣ် 10 59 မံးနံးဆၢကတီၢ် သုးမီၤစိရိၤအ ခလရ 96 သုးရ့ၣ် အသုးတၢ်လီၢ်ကဝီၤအမဲာ်ညါ သုးမီၤစိရိၤပှၤသုးဖိသ့ၣ်တဖၣ်ဟဲအိၣ်ဝဲလၢ လံာ်စီဆှံရူတၢ်လီၢ်ကဝီၤန့ၣ် PDF သုးရ့ၣ် 7805 သုးကျိၤ 4 UG အပှၤသုးဖိအတၢ်ခးအီၤလၢ 40 မမ အတၢ်ခးအီၤလၢကျိဖိသ့ၣ်တဖၣ်ဒီး ဘၣ်ဂၤလီၢ်ကဝီၤခံတီၤဘၣ်ဒိဟးဂီၤကွံာ်ဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံန့ၣ် ဘၣ်တၢ်ဃုသ့ၣ်ညါဖဲမုၢ်ဒီး PDF ပာ်ဖှိၣ်အပှၤသုးဖိတခီပၤ ဘၣ်ဒိဘၣ်ထံးတအိၣ်ဂုၤကွံာ်အသးန့ၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် မီၣ်ဘံၣ်ကီၢ်ဆၣ် ဝ့ၢ်တကူၣ်ပျံၤကျဲမုၢ်ခိၣ်အဖီခိၣ် သၣ်ဒ့ၣ်ပ့ၣ်အသဝီ ခမရ 313 သုးရ့ၣ်အပှၤသုးဖိခီၣ်တၢ်လီၢ်ကဝီၤဒီး သုးမီၤစိရိၤပှၤသုးဖိအိၣ်ဟံၣ်တၢ်လီၢ်ကဝီၤသ့ၣ်တဖၣ်န့ၣ် အ့ဖြ့လါထီၣ် 1 သီ ဂီၤခီ နၣ်ရံၣ် 10 45 မံးနံးဆၢကတီၢ် မၤသဲစၢအပှၤသုးဖိ သ့ၣ်မ့တမၣ်အပှၤသုးဖိ Freedom UG ပာ်ဖှိၣ်လိာ်အသးအပှၤသုးဖိသ့ၣ်တဖၣ်အတၢ်ဝးနုာ်ခးဒီး သုးမီၤစိရိၤပှၤသုးဖိသံကွံာ်ခံဂၤဒီး တၢ်လီၢ်ကပိာ်ကပၤ အပိာ်မုၣ်တဂၤဘၣ်ဒိအခီၣ်တၢ်ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် သာယာဝတီကီၢ်ရ့ၣ် နတလ့ကီၢ်ဆၣ် အောင်ချမ်းသာ အီသံးလီလီၢ်ကဝီၤ သုးမီၤစိရိၤပှၤသုးဖိဟဲအိၣ်တၢ်လီၢ်ကဝီၤန့ၣ် အ့ဖြ့လါထီၣ် 1 သီ ဂီၤခီ နၣ်ရံၣ် 10 15 မံးနံးဆၢကတီၢ် PDF ပှၤသုးဖိသ့ၣ်တဖၣ်ဝးနုာ်ခးအီၤလၢကျိဖးဒိၣ် ကျိဖိ sniper သ့ၣ်တဖၣ်ဒီး တၢ်ဒုးတံာ်တာ်မံးနံး 20 ဝံၤ သုးမီၤစိရိၤပှၤသုးဖိခံဂၤဘၣ်လၢ sniper သံကွံာ်ဒီး သံကွံာ်အိၣ်ဒီးဘၣ်ဒိဘၣ်ထံးသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ သာယာဝတီကီၢ်ရ့ၣ် နီၣ်ဂံၢ် 1 သုးရ့ၣ် 3801 သုးကျိၤ 2 Phoenix DF အပှၤသုးဖိ သုးကျိၤ 4 Burma Revolution Army BRA အပှၤသုးဖိဒီး ပျံၤကီၢ်ရ့ၣ် သုးရ့ၣ် 3601 သုးကျိၤ 2 အ့ယၤ ညီနောင်အပှၤသုးဖိပာ်ဖှိၣ်လိာ်အသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် မြိုင်ကီၢ်ဆၣ် အ့ဖြ့လါထီၣ် 1 သီ ဟါခီ 4 နၣ်ရံၣ် မံးနံး 30 ဆၢကတီၢ် မြိုင်အဝ့ၢ်ဆၣ်ကဆီတခီပၤ အယံၤ 2 မံလးတၢ်လီၢ်ကဝီၤ စက်မှုဇုန်လီၢ်ကဝီၤကိးညါပူၤထီၣ်ဒီး သုးမီၤစိရိၤပှၤသုးဖိအသုးကျိၤန့ၣ် PDF ပှၤသုးဖိသ့ၣ်တဖၣ်တ့ၢ်လီၤဝဲမ့ၣ်ပိၢ် တ့ၢ်လီၤဝဲအံၣ်နၢ်ကၣ်မ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်တဂၤ ဘၣ်ဒိဘၣ်ထံးလွံၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးအဃိ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် မုၢ်နၤခီ 9 နၣ်ရံၣ်ဆၢကတီၢ် ခးဝံၤဝီၤဒၣ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. အ့ဖြ့လါထီၣ် 2 သီ မုၢ်ဆါဂီၤခီ 8 နၣ်ရံၣ် မံးနံး 30 ဆၢကတီၢ် မြိုင်ကီၢ်ဆၣ် သရက်ခွ သုးမီၤစိရိၤတၢ်မဲာ်ချံအသဝီထီၣ်ဒီး သုးမီၤစိရိၤပှၤသုးဖိ အပလဲအတၢ်မဲာ်ချံအသုးကျိၤန့ၣ် PDF ပှၤသုးဖိသ့ၣ်တဖၣ်အတၢ်ခိးဒုးအီၤဒီး တၢ်ဒုးတံာ်တာ်မံးနံး 10 ဝံၤ သုးမီၤစိရိၤအတၢ်မဲာ်ချံသံကွံာ်တဂၤဒီး အပှၤသုးဖိအပလဲအတၢ်မဲာ်ချံဘၣ်ဒိဘၣ်ထံးဃုဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ မြိုင် ပကဖ အပှၤသုးဖိ PKU သုးရ့ၣ်အပှၤသုးဖိ DMG အပှၤသုးဖိဒီး ဝံၤမလ့ၣ်ပျောက်ကျားအပှၤသုးဖိ ပာ်ဖှိၣ်လိာ်အသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲမကွ့ကီၢ်ဒိၣ် ပခိၣ်ကူၣ်အဝ့ၢ် လဝက ရူလီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအဖီလာ် လဝက အရူအခိၣ် ဒီးလီၤသိလ့ၣ် ဒီးသုးမီၤစိရိၤပှၤသုးဖိနွံဂၤဟံးန့ၢ်ဝဲတၢ်ဘံၣ်ဘၢ လၢအ့ဖြ့လါထီၣ် 1 သီ ဂီၤခီ 8 နၣ်ရံၣ် 26 မံးနံးဆၢကတီၢ်န့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤ အပှၤသုးဖိအဖီလာ် လဝကအရူအမၤတၢ်ဖိတဂၤသံကွံာ်ဒီး အပှၤသုးဖိသံကွံာ်တဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်လီၢ်ကပိာ်ကပၤဝဲအိၣ်တၢ်ဖိခံဂၤဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ဒုးတဘျီအံၤ မြိုင် ပကဖ သုးရ့ၣ် 3 သုးကျိၤ 4 အပှၤသုးဖိ သရက် Revolution ပခိၣ်ကူၣ်အပှၤသုးဖိပာ်ဖှိၣ်လိာ်အသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ရွှေဘိုအဝ့ၢ်ဖီခိၣ် အ့ဖြ့လါထီၣ် 1 သီ ဂီၤခီ 6 နၣ်ရံၣ်ဆၢကတီၢ် ရွှေဘိုအဝ့ၢ် စတဲၣ်တ့ၣ် လၢပၣ်ထံစဲၣ်လီၢ်ကဝီၤကိးညါပူၤ စအဖ စနၣ် ပလဲသုးခိၣ်ယီၤဒိၣ် အောင်ဖြိုးမင်း ဒီး သုးမီၤစိရိၤပှၤသုးဖိအဂီၢ် မၤနံတၢ် သန့်စင် အဝဲသ့ၣ်သၢဂၤန့ၣ် အိၣ်ဝဲလၢပၣ်ထံဆၢအဆၢကတီၢ် PDF ပှၤသုးဖိသ့ၣ်တဖၣ် အတၢ်ဝးနုာ်ခးအဃိ အဝဲသ့ၣ်သၢဂၤစလဲၤသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ရွှေဘိုကီၢ်ဆၣ် ထံဖိကီၢ်ဖိ ဘံၣ်ဘၢအပှၤသုးဖိ ရွှေဘို Crocodile အပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသးဒုးဝဲန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မြင်းခြံကီၢ်ဆၣ် အ့ဖြ့လါထီၣ် 1 သီ ဂီၤခီအဆၢကတီၢ် မြင်းခြံ college အကပၤ သဲဖြူဝါ ကျောက်ကုန်း လီၢ်ကဝီၤ သုးမီၤစိရိၤပှၤသုးဖိအတၢ်မဲာ်ချံ အသုးအတၢ်လီၢ်ကဝီၤန့ၣ် မြင်းခြံကီၢ်ရ့ၣ် နီၣ်ဂံၢ် 3 သုးရ့ၣ် တောင်ပြောင်း အပှၤသုးဖိသ့ၣ်တဖၣ်ဝးနုာ်ဒုးဝဲဒီး သုးမီၤစိရိၤပှၤသုးဖိအတၢ်မဲာ်ချံသ့ၣ်တဖၣ်ထီၣ်ထီၣ်ဃဲၤ ဒီးတနီၤန့ၣ် ဘၣ်ဒိဘၣ်ထံးအသံအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအတၢ်မဲာ်ချံအသုးတၢ်လီၢ်ကဝီၤန့ၣ် PDF ပှၤသုးဖိသ့ၣ်တဖၣ်ဒွဲၣ်အူကွံာ်ဝဲလၢမ့ၣ်အူခဲလၢာ်ဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိမၢဝဲဒီး ထီၣ်ထီၣ်န့ၢ်ဝဲဒၣ် တၢ်စုတၢ်ကဝဲၤ အသး 13 နံၣ်ဖိသၣ်တဂၤ ဖီၣ်န့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. အသး 13 နံၣ်ဖိသၣ်အအိၣ်န့ၣ် မၤန့ၢ်ဝဲဒၣ် ခွံပျၢၤ ကျိတခိၣ် ကျိချံသ့ၣ်တဖၣ်အိၣ်ဒီး သုးမီၤစိရိၤအတၢ်မဲာ်ချံတဂၤ အဝဲပာ်လီၤတၢ်စုတၢ်ကဝဲၤခီဖီၣ်အသးအိၣ်ပသ့ၣ်ညါဘၣ်န့ၣ်လီၤ. တၢ်လီၢ်ကဝီၤကိးညါပူၤထံၣ်န့ၢ်ဝဲအပိာ်မုၣ်သ့ၣ်တဖၣ်အိၣ်လၢသုးတၢ်လီၢ်ကဝီၤကိးညါပူၤဒီး PDF ပှၤသုးဖိသ့ၣ်တဖၣ်န့ၣ် သုးမီၤစိရိၤပှၤသုးဖိမၢအီၤဝဲဒီး ထီၣ်ထီၣ်န့ၢ်ဝဲတၢ်စုတၢ်ကဝဲၤအသး 13 နံၣ်ဖိသၣ်ဒီးအပိာ်မုၣ်သ့ၣ်တဖၣ်န့ၣ် က့ၤပျၢ်လီၤကွံာ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် အ့ဖြ့လါထီၣ် 1 သီအနံၤ သုးမီၤစိရိၤပှၤသုးဖိဖီၣ်လီၤစုသံအိၣ် 101 ဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.